မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡးထီၣ် 6 သီအဃိသတးန့ၣ်ဒီး ပကမၤလိသကိးလံာ်မၤတၢ်အဆၢဒိၣ် 6 အဆၢဖိ 1 ပၢၢ်လၢ 15 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤဘၣ်တနံၤ တသီဘၣ်တသီ ပလဲၤတၢ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤ, မ့ၢ်ဘၣ်တၢ်သးခုဒီးတၢ်ဂံၢ်တၢ်ဘါလၢပဂီၢ်အဃိသတးဒီးတၢ်ဘျုးလီၤ. ဒ်ပှၤတၢ်မၢဖိတဖၣ် ဘၣ်လဲၤခီဖျိတၢ်ကီတၢ်ခဲ တၢ်နးတၢ်ဖှီၣ် တၢ်မၤအၢမၤနး တၢ်လီၤဘၣ်လၢဃိာ်ပူၤသ့ၣ်တဖၣ်အသိးဒီး ကတီၤဒီးနၣ်ရံၣ်အံၤ ပအိၣ်ဒီးတၢ်ကီတၢ်ခဲ တၢ်တံာ်မုၢ်တံာ်တာ်လၢအမၤဘှံးပသး, အမၤသးအုးပှၤဒီး အမၤကီမၤခဲပှၤသ့ၣ်တဖၣ်အံၤန့ၣ်လီၤ. ပမ့ၢ်တကွၢ်ကွၢ်ဆၢၣ်မဲာ်လၢပနီၢ်ကစၢ်ဒၣ်ပဝဲဘၣ်ဆၣ် ဒ်ထံဖိကီၢ်ဖိတဂၤအသိးန့ၣ်ဒီး ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤခဲလၢာ်ခဲဆ့ ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, တၢ်ကိၢ်တၢ်ဂီၤ, တၢ်သူၣ်ဘၣ်ဒိသးဘၣ်ဒိလီၤ. လၢတၢ်န့ၣ်အဃိသတးဒီး လၢပတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ် ကဟ့ၣ်က့ၤပှၤတၢ်ဂံၢ်တၢ်ဘါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 6 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ပၢတၢ်ဆှၢ, တၢ်အိၣ်ဖှိၣ်, ဒီးတၢ်ဟ့ၣ်လီၤသးဒ်မၤထူရၤအသိး လၢတၢ်အိၣ်ဖှိၣ်အဂီၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 7 ဒီးအဆၢဖိ 8 အံၤန့ၣ်လီၤ. အဆၢဖိ 7 န့ၣ်စံးဝဲဒၣ်, ဒီးယွၤအကလုၢ်ကထါဟူထီၣ်သါလီၤ, ဒီးအပျဲၢ်အဘီၣ်အါထီၣ်အါကလဲာ်လၢယရူၤၡလ့ၣ်အပူၤ, ဒီးပှၤလုၢ်တၢ်အဒိၣ်ဂီၢ်မုၢ်ဖးဒိၣ်စူၢ်က့ၤနာ်က့ၤဝဲလီၤ. ဒီးစီၤစတ့ဖၣ် လၢပှဲၤဒီးတၢ်စူၢ်တၢ်နာ်, ဒီးတၢ်စိတၢ်ကမီၤ, ဒီးတၢ်မၤတၢ်လီၤလး, ဒီးတၢ်ပနီၣ်လီၤလးဖးဒိၣ်လၢပှၤဂီၢ်မုၢ်အကျါလီၤ. တၢ်ကတိၤလၢညါန့ၣ် အဝဲအံၤမ့ၢ်ဝဲဒၣ် လံာ်မးသဲအဆၢဒိၣ် 20 ညါပူၤန့ၣ် ပာ်ဖျါထီၣ်ဝဲဒၣ်လၢ တနံၤဃီအတီၢ်ပူၤန့ၣ် ပှၤ 3000 ဒိးဘျၢအသး, ဒီးဘၣ်တၢ်အံးထွဲကွၢ်ထွဲအီၤ, လုၢ်အီၣ်လုၢ်အီအီၤ, ဘၣ်တၢ်သိၣ်လိနဲၣ်ယုာ်အီၤ, ဘူၣ်သကိးဘါသကိး, စိာ်ဘျဲးကိၢ်, ဒီးစံးထီၣ်ပတြၢၤပာ်ဖှိၣ် တၢ်ဖိတၢ်လံၤ တၢ်အီၣ်တၢ်အီသ့ၣ်တဖၣ် ဒီးပှၤလၢအဒိးစူၢ်ဒိးဘျၢအသးသ့ၣ်တဖၣ်န့ၣ် အါထီၣ်ကိးနံၤဒဲးလီၤ. အဝဲလံာ်မးသဲအဆၢဒိၣ် 20 ညါပူၤလီၤ. ဒီးလံာ်မၤတၢ်အဆၢဒိၣ် 20 ညါပူၤလီၤ. ဒီးလံာ်မၤတၢ်အဆၢဒိၣ် 4 ညါပူၤန့ၣ် ပှၤဂီၢ်မုၢ်အါထီၣ် 5000 ဃၣ်ဃၣ်, ပှၤဂီၢ်မုၢ်လၢအနာ်တၢ်သ့ၣ်တဖၣ်အါထီၣ်လီၤ. ဒီးလံာ်မၤတၢ်အဆၢဒိၣ် 6 အံၤန့ၣ် အပျဲၢ်အဘီၣ်တဖၣ်အါထီၣ်အါအါကလဲာ်လၢယရူၤၡလ့ၣ်အပူၤလီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အါထီၣ်အါအါကလဲာ်, ဒီးလိၣ်ဘၣ်ဝဲတၢ်အံးထွဲကွၢ်ထွဲ တၢ်ပၢတၢ်ဆှၢလၢကျဲအဘၣ်ကပိာ်အဘၣ်အပူၤန့ၣ်လီၤ. ဒီးလံာ်စီဆှံတတီၤအံၤန့ၣ် ပမ့ၢ်မၤလိဒီးတၢ်ဂ့ၢ်အိၣ်ဝဲလွံၢ်မံၤလီၤ. တၢ်ဂ့ၢ်တၢတမံၤအံၤန့ၣ် တၢ်ကွၢ်ကပာ်ကွံာ်တၢ် လၢဟဲစိာ်န့ၢ်တၢ်ကီတၢ်ခဲ လၢတၢ်အိၣ်ဖှိၣ်အတၢ်ပၢတၢ်ဆှၢအပူၤန့ၣ်လီၤ. တၢ်ပာ်ကပာ်ကွံာ်အသုတအိၣ်လၢကိးနံၤ အတၢ်လုၢ်အီၣ်လုၢ်အီအဂီၢ်တဂ့ၤန့ၣ် အဝဲမ့ၢ်တၢ်လၢအရ့ဒိၣ်လီၤ. အဆၢဖိ 1 န့ၣ် အဆၢဖိ 1 ဒီး အဆၢဖိ 20 န့ၣ်စံးဝဲဒၣ်, လၢမုၢ်နံၤတဖၣ်န့ၣ် အပျဲၢ်အဘီၣ်အါထီၣ်, ဒီးပှၤကတိၤဟ့လ့ၣ်အကျိာ်အပှၤမုၣ်ကမဲတဖၣ် ဘၣ်တၢ်ကွၢ်ကပာ်အီၤ လၢကိးမုၢ်နံၤအတၢ်လုၢ်အီၣ်လုၢ်အီသတးဒီး ကဒူးကဒ့ၣ်တၢ်လၢပှၤဂ့ၢ်ဘျံးဖိအလိၤလီၤ. အဃိသတးန့ၣ်န့ၣ်ဒီး တုၤတၢ်ကွၢ်ကပာ်ကွံာ်အိၣ်ဝဲန့ၣ်န့ၣ် အဝဲတၢ်ကဒူးကဒ့ၣ်သ့ၣ်တဖၣ်အိၣ်ဝဲလီၤ. တၢ်မၤအသးန့ၣ်မ့ၢ်ဝဲဒၣ်လၢ ပှၤဂ့ၢ်ဘျံးမုၣ်ကမဲဖိ ဒီးပှၤကတိၤဟ့လ့ၣ်ကျိာ်မုၣ်ကမဲလီၤ. ပှၤကတိၤဟ့လ့ၣ်ကျိာ်စ့ၢ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ အခီပညီန့ၣ် ကီၢ်ယူဒၤအချၢလီၤ. အဝဲသ့ၣ်တဖၣ်န့ၣ် ကတိၤက့ၤဂ့ၢ်ဘျံးကျိာ်တဘၣ်ဘၣ်. အဝဲသ့ၣ်တဖၣ်န့ၣ် ကတိၤဝဲဟ့လ့ၣ်အကျိာ်တခီဒီး ကီၢ်လၢအလဲၤအိၣ်ဝဲအကျိာ်တခါခါလီၤ. ဒီးအဝဲသ့ၣ်တဖၣ်န့ၣ်န့ၣ် ပှၤမုၣ်ကမဲစ့ၢ်န့ၣ် တုၤမ့ၢ်အဝဲသ့ၣ်တဖၣ်န့ၣ် အခီပညီန့ၣ်န့ၣ် အဝၤတအိၣ်လၢၤဒီး အဝဲသ့ၣ်တဖၣ်န့ၣ် အဲၣ်ဒိးဟဲက့ၤဒီးအိၣ်ဘှံးအိၣ်သါက့ၤဝဲဒၣ် လၢဝ့ၢ်ယရူၤၡလ့ၣ် ဒီးမ့ၢ်သ့ဒီးကပာ်လီၤအခိၣ် ဖဲဝ့ၢ်ယရူၤၡလ့ၣ်အကပိာ်ကပၤလီၤ. အဃိသတးန့ၣ်ဒီး အါတက့ၢ်မုၣ်ကမဲယဲန့ၣ် ဟးက့ၤအိၣ်ဝဲ, ဒီးတုၤတၢ်သးခုကစီၣ်ဒိၣ်ထီၣ်ထီထီၣ်ဒီး မုၣ်ကမဲယဲန့ၣ် ကဲထီၣ်က့ၤပှၤခရံာ်ဖိ, ပှၤစူၢ်က့ၤနာ်က့ၤတၢ်, ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သးလၢပှၤနာ်တၢ်သ့ၣ်တဖၣ်အသိးအကျါဘၣ်ဆၣ်က့န့ၣ်ဒီး နမ့ၢ်ထိၣ်သတြီၤဒီး ပှၤဂ့ၢ်ဘျံးမုၣ်ကမဲသ့ၣ်တဖၣ်န့ၣ်ဒီး လၢတၢ်လုၢ်အီၣ်လုၢ်အီအပူၤန့ၣ်န့ၣ် တၢ်ကွၢ်ကပာ်ကွံာ်အိၣ်ဝဲ, ဒီးလၢတၢ်န့ၣ်အဃိသတး တၢ်ကဒူးကဒ့ၣ်အိၣ်ထီၣ်ဝဲဒၣ် လၢတၢ်အိၣ်ဖှိၣ်အတၢ်ပၢတၢ်ပြးအပူၤန့ၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် တဘျီတခီၣ်န့ၣ် လၢတၢ်အိၣ်ဖှိၣ်အပူၤန့ၣ် ပကွၢ်ကပာ်ကွံာ်တၢ်သ့ၣ်တဖၣ်အိၣ်ဝဲဒၣ်, တဘျီတခီၣ်ဒီးပကွၢ်ကပာ်ကွံာ်ပှၤသးစၢ်ယဲ, တဘျီတခီၣ်ဒီးပကွၢ်ကပာ်ကွံာ်ပှၤဖိဒံဖိသၣ်ယဲ, တဘျီတခီၣ်ဒီးပကွၢ်ကပာ်ကွံာ်သူၣ်က့သးပှၢ်, တဘျီတခီၣ်ဒီးပကွၢ်ကပာ်ကွံာ်ပှၤလၢအဖှီၣ်အယာ်, ပှၤလၢအတၢ်ထူးတၢ်တီၤအကျိၣ်အစ့တအိၣ်, ပှၤလၢအလီၢ်လၤတအိၣ်, ပှၤလၢအကူၣ်တၢ်တသ့သ့ၣ်တဖၣ်, ပှၤလၢအတၤလၢ်တအိၣ်, ပှၤပတီၢ်မုၢ်သ့ၣ်တဖၣ်. အဃိသတးန့ၣ် တုၤမ့ၢ်နကွၢ်ကပာ်ကွံာ်တၢ်လၢတၢ်အိၣ်ဖှိၣ်အပူၤန့ၣ်ဒီး အဝဲတၢ်မၤလိလၢပဂီၢ်လီၤ. တၢ်အိၣ်ဖှိၣ်အတၢ်လဲၤထီၣ်လဲၤထီသ့ၣ်တဖၣ်န့ၣ် ကဆံးလီၤကစှၤလီၤဝဲ, ဒီးတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကပာ်ဒ့ၣ်ပာ်ကမၣ်, တဘျီတခီၣ်န့ၣ် တၢ်အိၣ်ဖှိၣ်ဖိဒၣ်လဲာ်န့ၣ် ကွၢ်ကပာ်ကွံာ်တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သူၣ်က့သးပှၢ်န့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် မ်ပသုတကွၢ်ကပာ်ကွံာ်တၢ် လၢပတၢ်အိၣ်ဖှိၣ်အတၢ်ဖံးတၢ်မၤ ဒီးတၢ်ပၢတၢ်ဆှၢအပူၤတဂ့ၤ. ပကဟ့ၣ်သကိးတၢ်လီၢ်လၢတဂၤဒီးတဂၤဒီး မုၢ်မဆါတနံၤညါအံၤန့ၣ်န့ၣ် တၢ်အိၣ်ဖှိၣ်အံးထွဲကွၢ်ထွဲက့ၤတၢ်ဂ့ၤဒိၣ်မးလီၤ. ပှၤသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ဒီးဖိဒံဖိသၣ်ဒီး ပတုၤလၢတီၤဘျီသူၣ်ဘီၣ်သးစၢ်, ဒီးတၢ်လၢပတဲအီၤအလီၢ်အိၣ်တခါန့ၣ်မ့ၢ်ဒၣ် သးစၢ် Sunday School သ့ၣ်တဖၣ် အဝဲန့ၣ်န့ၣ် RE အီၤန့ၣ်မၤအီၤလီၤ, မၤအီၤလီၤ ဒီးခးတၢ်ဒီးမၤအီၤလီၤ, ပိာ်မုၣ်ကရၢယဲဒီးမၤ ဘၣ်ဆၣ်တုၤမုၢ်မဆါတနံၤ ပမၤအီၤတထီၣ်ဘး, ပတကွၢ်ကပာ်ကွံာ် ဘၣ်ဆၣ်ပမၤအီၤတထီၣ်ဘး. လၢတၢ်န့ၣ်အဃိသတးဒီး အလီၢ်အိၣ်ဝဲဒၣ်လၢ ပကဂုာ်ကျဲးစၢးသကိးအီၤ, ဒီးခွ့စၢၤအိၣ်ဒီးအတၢ်ကရၢကရိသ့ၣ်တဖၣ်ဒီး အါတက့ၢ်န့ၣ် ပိာ်ခွါကရၢတခါန့ၣ်န့ၣ် ပမၤအီၤတထီၣ်ဘး, ပတအဲၣ်ဒိးကွၢ်ကပာ် ပိာ်ခွါစၢ်မၤတၢ်လီၤ. ဘၣ်ဆၣ်ဒ်သိးပကဒုးအိၣ်ထီၣ်ကရၢတခါန့ၣ်န့ၣ် ပမၤအီၤတသ့ ပမၤအီၤတထီၣ်ဘး. လၢတၢ်န့ၣ်အဃိသတးဒီး ပကဘၣ်ပီၢ်ယၢ်လီၤက့ၤပသးလီၤ. ဒီးပကဘၣ်ထိၣ်ဃူထိၣ်ဖိးလီၤက့ၤပသး, ဒ်သိးဒီးပသုတကွၢ်ကပာ်ဘၣ် တၢ်အိၣ်ဖှိၣ်အတၢ်ကရၢကရိတဂ့ၤ. ဒီးတဘျီတခီၣ်န့ၣ် လၢတၢ်ကွၢ်ကပာ်ကွံာ်အပူၤဒီး တၢ်ကဒူးကဒ့ၣ်, တၢ်ကဒူးကဒ့ၣ်န့ၣ် အဝဲမ့ၢ်ဝဲဒၣ် negative preparation လီၤ. လၢတၢ်ကဒူးကဒ့ၣ်အိၣ်ထီၣ်ဒီး အဝဲပဘၣ်သးခု, ပှၤမ့ၢ်ကဒူးကဒ့ၣ်တၢ် ပှၤမ့ၢ်တဲတၢ်ဒီး အဝဲပဘၣ်သးခုဒီး ပဘၣ်စံၣ်ဘီက့ၤပသး, ပဘၣ်ကတဲာ်ကတီၤက့ၤပသး, ဒ်သိးဒီးတၢ်ကဒူးကဒ့ၣ်သ့ၣ်တဖၣ် တၢ်ကဘၣ်လီၢ်ဘၣ်စးက့ၤ ခဲလၢာ်ခဲဆ့အဂီၢ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိတၢတမံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်နီၤဖးခံမံၤတမံၤအံၤန့ၣ်န့ၣ် တၢ်မၤလၢအဂ့ၤန့ၣ် မၤအီၤတုၤအထီၣ်ဘး, တဘၣ်ပာ်ဒိၣ် ပာ်တၢ်မၤလၢအတဂ့ၤတခါန့ၣ်လၢတၢ်အမဲာ်ညါတဂ့ၤ. အခီပညီန့ၣ်န့ၣ် ပှၤတၢ်မၢဖိယဲန့ၣ်န့ၣ် အဝဲ အခဲအံၤလိၣ်ဘၣ်ဝဲဒၣ် ပှၤကဒုးအိၣ်ထီၣ် အခီပညီန့ၣ် သူၣ်က့သးပှၢ်သ့ၣ်တဖၣ်, ဒီးအဆၢဖိ 10 အံၤန့ၣ်စံးဝဲဒၣ်, ဒီးပှၤ 12 ဂၤန့ၣ် ကိးပိာ်အပျဲၢ်အဘီၣ်ဒီးစံးဝဲဒၣ်, ပလဲၤသဒၣ်ပဝဲ ယွၤအကလုၢ်ကထါ, ဒီးမၤတၢ်အီၣ်တၢ်အီအတၢ်မၤန့ၣ် တဂ့ၤတဘၣ်ဘၣ်. အခီပညီ တၢ်မၤလၢအရ့ဒိၣ်န့ၣ်န့ၣ်အိၣ်ဒၣ် ယွၤအကလုၢ်ကထါလၢပကဘၣ်သိၣ်လိအီၤလီၤ. ဝဲပှၤတၢ်မၢဖိယဲန့ၣ်န့ၣ် ပကဘၣ်ကွၢ်တၢ်အီၣ်တၢ်အီဒီး အခီပညီ ယွၤအကလုၢ်ကထါတခါန့ၣ်န့ၣ် ပကဘၣ်ပာ်တ့ၢ်ကွံာ်အီၤန့ၣ် အဝဲတဂ့ၤဧိၤ. ဒီးပှၤတၢ်မၢဖိယဲတဲဒၣ်ဒူဒူလီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ဃုထၢထီၣ်ဝဲဒၣ် မၤသးဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ပှၤနွံဂၤလၢအဘၣ်တၢ်အုၣ်အသးလၢအဂ့ၤ, အခီပညီန့ၣ်န့ၣ် မ်ပကဃုထၢသကိးပှၤနွံဂၤ လၢအဘၣ်တၢ်အုၣ်အသးလၢအဂ့ၤ, အခီပညီ ပှၤဝဲန့ၣ် အ record, အ running record န့ၣ် ကဘၣ်ဂ့ၤ, ပှၤကဘၣ်အုၣ်အသး လၢအပှဲၤဒီးသးစီဆှံ, ဒီးအပှဲၤဒီးတၢ်ကူၣ်သ့, ပှဲၤဒီးတၢ်နာ်, မ့ၢ်ကွၢ်က့ၤလၢအဆၢဖိ 5 န့ၣ် ပှဲၤဒီးတၢ်နာ်, အခီပညီ တၢ်အုၣ်အသးလၢအဂ့ၤ, ပှဲၤဒီးသးစီဆှံ, ပှဲၤဒီးတၢ်ကူၣ်သ့, ပှဲၤဒီးတၢ်နာ်, အဝဲဆၢန့ၣ် ပကဘၣ်ဃုထၢထီၣ်အီၤလီၤ. မ့ၢ်တၢ်န့ၣ်အဃိသတးန့ၣ်ဒီး အဝဲသ့ၣ်တဖၣ်ဃုထၢထီၣ်ဝဲဒီးစီၤစတ့ဖၣ်, ဒီးစီၤဖံလံပူး, ဒီးစီၤပြၤဃီၣ်, ဒီးစီၤနံၤကၤနီၣ်, ဒီးစီၤတံမိၣ်, ဒီးစီၤပၤမ့နး, ဒီးပှၤလၢအဟဲနုာ်လၢပှၤယူဒၤဖိအလုၢ်အလၢ် ပှၤအၤတံအီၣ်ဖိတဂၤ, စီၤနံၤကလါသ့ၣ်တဖၣ်န့ၣ်လီၤ. စီၤနံၤကလါဒ်ဒီး ဖျါလၢအမ့ၢ်ပှၤသူဖံးဖိလီၤ. ဘၣ်ဆၣ်က့န့ၣ်ဒီး ပှၤလၢအဘူၣ်ပှၤလၢအယံၤယဲန့ၣ် အဝဲသ့ၣ်တဖၣ်န့ၣ် ဃုထၢကွံာ်ဝဲ ဘါထုကဖၣ်တၢ်လၢအလိၤဒီးပာ်ထီၣ်အစုလၢအလိၤလီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်မ့ၢ်ဝဲဒၣ် တၢ်မၤလၢပကြၢးမၤအီၤ, ဒီးတၢ်မၤလၢအရ့ဒိၣ်ဝဲ, တဘျီတခီၣ်န့ၣ် ပမၤဒၣ်တၢ်လၢ ခီပညီန့ၣ် အရ့တဒိၣ်လီၤ. တၢ်လၢအရ့ဒိၣ်အီၤန့ၣ် ပကွၢ်ကပာ်ကွံာ်, အဃိသတးန့ၣ်ဒီး တၢ်လၢတၢ်ကဲခိၣ်ကဲနၢ်န့ၣ်န့ၣ် အဝဲအံၤန့ၣ် priorities, တဘျီတခီၣ်န့ၣ် ပကွၢ် Facebook သ့ၣ်တဖၣ်ဒီး ပတၢ်ဆၢကတီၢ်လၢာ်ဝဲလီၤ. တဘျီတခီၣ်န့ၣ်န့ၣ် ပကတိၤတၢ်ဆူဆူနံၤဒီး ပတၢ်ဆၢကတီၢ်လၢာ်လီၤ. တၢ်လၢအရ့ဒိၣ်လၢ ပကရ့ဒီးကစၢ်ယွၤ, ပကဘါထုကဖၣ်တၢ်, ပကဖးလံာ်စီဆှံ, ပကသန့ၤသးလၢ ပကလုၢ်ထီၣ်ပာ်စီဆှံပသးအဂီၢ်န့ၣ် တၢ်ဝဲဆၢန့ၣ်န့ၣ် ပတမၤအီၤလၢပတၢ်အိၣ်ဖှိၣ်အဂီၢ်ဘၣ်. ပတဘါထုကဖၣ်တၢ်, အခီပညီတၢ်ဒ်န့ၣ်အသိးသ့ၣ်တဖၣ် လၢတၢ်န့ၣ်အဃိသတးဒီး တၢ်မၤလိလၢပဂီၢ်န့ၣ်န့ၣ် ကွၢ်ကပာ်ကွံာ်တၢ်တဂ့ၤ, လၢတၢတမံၤအံၤန့ၣ်န့ၣ် ကွၢ်ကပာ်ကွံာ်တၢ်တဂ့ၤ, ဒီးခံမံၤတမံၤအံၤန့ၣ်န့ၣ် တၢ်အကလုၢ်ကထါတၢ်မၤန့ၣ်န့ၣ် ပကပာ်တ့ၢ်အီၤဒီး ပကမၤတၢ်အီၣ်န့ၣ် တဂ့ၤတဘၣ်ဘၣ်. အဃိသတးန့ၣ်ဒီး တၢ်လၢအတကြၢး, တၢ်လၢအကြၢး, တၢ်လၢအဂ့ၤ, အဝဲန့ၣ်ပဘၣ်ကွၢ်ဆိကမိၣ်ဒီးပဘၣ်မၤအီၤလၢတၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဒၣ် မၤတၢ်ဒ်ပှၤဂီၢ်မုၢ်အတၢ်ဘၣ်အသးလီၤ. အဃိသတးန့ၣ်ဒီး ဖဲအဆၢဖိ 5 န့ၣ် အဝဲန့ၣ် ဒီးတၢ်ကတိၤန့ၣ်ဘၣ်ပှၤဂီၢ်မုၢ်အသး, ဒီးတၢ်ကတိၤန့ၣ် တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် တမ့ၢ်ပှၤတဂၤအတၢ်ဖံးတၢ်မၤ မ့ၢ်ဝဲဒၣ်ပှၤအါဂၤအတၢ်ဖံးတၢ်မၤ, ဒီးပှၤအါဂၤလၢအသူၣ်ဆူၣ်သးဆူၣ်အတၢ်မၤ, ပှၤအိၣ်အဂၤ 100 ဒီး ပှၤသးဆူၣ်အီၤန့ၣ် ကအိၣ်အဂၤ 10 ဒ်တမ့ၢ်အီၤ, ပှၤအိၣ် 100 န့ၣ်ဒီး အဝဲပှၤသးဆူၣ်ကဘၣ်အိၣ်ဝဲ 99 ဂၤ ဒ်န့ၣ်အသိး, ဒီးအဃိသတးန့ၣ်ဒီး ပှၤအါဂၤအတၢ်ဘၣ်အသးအဖီခိၣ်ဒီး အခဲမုၢ်မဆါတနံၤညါအံၤ ထံကီၢ်အတၢ်ကီတၢ်ခဲသ့ၣ်တဖၣ်န့ၣ် မ့ၢ်မနုၤလဲၣ်, ပှၤတဖုယဲန့ၣ်န့ၣ် ဟံးန့ၢ်ဆူၣ်တၢ်စိတၢ်ကမီၤဒီး ပှၤအါဂၤအတၢ်ဘၣ်အသးန့ၣ် turn down ကွံာ်ဝဲဒၣ်, ပာ်တ့ၢ်ကွံာ်ဝဲဒၣ်. အဃိသတးန့ၣ်ဒီး ပှၤအါဂၤအတၢ်ဘၣ်အသး, ပှၤဂီၢ်မုၢ်အတၢ်ဘၣ်အသး, ပှၤခဲလၢာ်အတၢ်ဘၣ်အသးလၢအဝဲသ့ၣ်တဖၣ်ဃုထၢထီၣ်ဝဲ ပှၤနွံဂၤ လၢအလၢပှဲၤဒီးတၢ်ကူၣ်သ့, အလၢပှဲၤဒီးသးစီဆှံ, အလၢပှဲၤဒီးတၢ်နာ်, ဒီးအလၢပှဲၤဒီး တၢ်မံလၤသးကပီၤန့ၣ်လီၤ. အဃိတၢ်အုၣ်သး, ပှၤအတၢ်အုၣ်သးဝဲ အဝဲသ့ၣ်တဖၣ်ဃုထၢထီၣ်ဝဲ, ဒီးတၢ်အိၣ်ဖှိၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ် တၢ်အိၣ်ဖှိၣ်န့ၣ် ဒိၣ်ထီၣ်ဝဲလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပကဘၣ်အိၣ်မူဒ်ပှၤအါဂၤ အခီပညီန့ၣ်န့ၣ် အတၢ်ဘၣ်သူၣ်ဘၣ်သး ဒီးအတၢ်အဲၣ်ဖံးအဲၣ်မၤသကိး, ပကမၤသကိးဃူဖိးဖိးအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် အဝဲန့ၣ်မ့ၢ်ဒၣ် ပှၤဃုထၢဖိလီၤ. ပှၤဃုထၢဖိလၢအပှဲၤဒီးတၢ်နာ် တၢ်ကူၣ်သ့ဒီးတၢ်လီၤလး, အဝဲန့ၣ်မ့ၢ်ဒၣ်စီၤစတ့ဖၣ်လီၤ. လၢပတၢ်ဃုထၢ လၢပှၤအါဂၤအတၢ်ဘၣ်အသး လၢပတၢ်တကွၢ်ကပာ်ကွံာ်တၢ်အပူၤ, လၢတၢ်လၢပဂ့ၤမၤအီၤန့ၣ် ပမၤအီၤအပူၤန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပတၢ်ဖံးတၢ်မၤ, ဒီးလၢပှၤအကျါန့ၣ် ဒီးစီၤစတ့ဖၣ်န့ၣ် လၢထီၣ်ပှဲၤထီၣ်ဒီးတၢ်စူၢ်တၢ်နာ်တၢ်စိတၢ်ကမီၤဒီးမၤတၢ်လီၤလုၢ်လီၤလး, ဒီးတၢ်ပနီၣ်လီၤလးဖးဒိၣ်လၢပှၤဂီၢ်မုၢ်အကျါလီၤ. ဒီးအဝဲဒၣ်န့ၣ် အခီပညီန့ၣ် တဲလိာ်ဃိလိာ်အသး, ဒီးပှၤဘၣ်ဃးဒီးဘူၣ်ဘျီၣ်ကိးဝဲလၢ Liberty, ဒီးပှၤကုရ့နံဖိ, ဒီးပှၤအလ့းစၣ်ဒၤဖိ, ပှၤက့လံကံဖိ, ဒီးပှၤစံာ်ဖိတဖၣ်မုၢ်န့ၣ် ဂဲၤဆၢထၢၣ်, ဒီးတဲလိာ်ဃိလိာ်အသးဒီးစီၤစတ့ဖၣ်လီၤ. အဝဲအခီပညီန့ၣ်န့ၣ် ပှၤတဆၢစးမီၤန့ၣ် မ့ၢ်ပှၤမဲအ့ၣ်ပျ့သွဲး, ဒီးပှၤလၢအကူၣ်ဘၣ်ကူၣ်သ့, အဃိသတးန့ၣ် အဲၣ်ဒိးထီဒါလိာ်အသးဒီးစီၤစတ့ဖၣ် လၢအပှဲၤဒီးသးစီဆှံ, ဒီးလၢပှၤဘါထုကဖၣ်န့ၣ်တၢ်လၢအဝဲအလိၤ, တၢ်အိၣ်ဖှိၣ်ဘါထုကဖၣ်လၢ challenge ဝဲဒၣ် ပှၤတဂၤ လၢတၢ်အိၣ်ဖှိၣ်န့ၣ် ခဲမးအိၣ်ထီၣ်ဒၣ်သီသီလီၤ. တၢ်လၢ Liberties အဝဲဆၢန့ၣ်န့ၣ် ဒီးပှၤကုရ့နံဖိ, ပှၤအလ့းစၣ်ဒြူ, ဒီးပှၤက့လံကံဖိ, ပှၤအစံဖိတဖၣ်, ပှၤဆၢန့ၣ်န့ၣ် အခီပညီန့ၣ် မ့ၢ်ပှၤသ့လံာ်သ့လဲၢ်မနုၤလံ. ဒီးအခဲအံၤန့ၣ်န့ၣ် တၢ်အိၣ်ဖှိၣ်ပူၤန့ၣ် အိၣ်ထီၣ်ဒၣ်ဖဲမဟါကၢၣ်တဟါကၢၣ်, ဒီးတၢ်အိၣ်ဖှိၣ်အခိၣ်နၢ်သ့ၣ်တဖၣ်စ့ၢ်ကီး ဘၣ်တၢ်ဃုထၢဒၣ်ကိၢ်ကိၢ်လၢၤလၢၤ, ဘၣ်ဆၣ်က့ပှၤသ့ၣ်တဖၣ်န့ၣ် သးစီဆှံအိၣ်ဒီးအီၤ, ဒီးတုၤပှၤဟဲ challenge အီၤန့ၣ်ဒီး အခီပညီန့ၣ်န့ၣ် စီၤစတ့ဖၣ်တဂၤန့ၣ်န့ၣ် အဝဲဒၣ် ကစၢ်ယွၤဟ့ၣ်အီၤတၢ်ကူၣ်သ့လီၤ. ဒီးအဝဲသ့ၣ်တြီဆၢတၢ်ကူၣ်သ့, ဒီးသးလၢအကတိၤဝဲလၢအီၤန့ၣ်တသ့ဘၣ်. တနံၤတစု အဝဲသ့ၣ်မၤခူသူၣ်ပှၤအုၣ်အသး, အဝဲသ့ၣ်တဖၣ်န့ၣ် မၤဝဲလၢတၢ်တတီတလိၤအပူၤ, လၢပှၤကပာ်ဒ့ၣ်ပာ်ကမၣ်လၢစီၤစတ့ဖၣ်အလိၤ, လၢအကတိၤဒုၣ်ဒွဲၣ်စီၤမိၤၡ့, ဒီးတဆးထီၣ် ပှၤသူၣ်က့သးပှၢ်သ့ၣ်တဖၣ်အခံ, ဒီးပာ်တၢ်ကမၣ်လၢအလိၤကဘျံးကဘျၣ်, အဝဲ ကဘျံးကဘျၣ်တဆိတ့ၢ်ဘၣ်, ဒီးကတိၤဒုၣ်ဒွဲၣ်တၢ်အလီၢ်စီဆှံဒီးတၢ်သိၣ်တၢ်သီလီၤ. အခီပညီန့ၣ်န့ၣ် တၢ်လုၢ်ဟံၣ်အီၤဒီးကတိၤတရီတပါဝဲ, ကစၢ်သးဘိယ့ၣ်ၡူးခရံာ်အတဲလၢကမၤလီၤပှီၢ်လၢသၢသီဒီး ကသူၣ်ထီၣ်တၢ်လုၢ်ဟံၣ် ဒီးအဝဲသ့ၣ်တဖၣ်တနၢ်ပၢၢ်, တၢ်သ့ၣ်တဖၣ်အဖီခိၣ်န့ၣ် ကတိၤဒုၣ်ဒွဲၣ်ဝဲဒၣ်, ဒီးအလီၢ်စီဆှံဒီးတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, ပနၢ်ဟူလၢအစံးလၢပှၤနစၤရ့းယ့ၣ်ၡူးတဂၤအံၤ ကမၤဟးဂီၤတၢ်အလီၢ်အံၤ, ဒီးကလဲလိာ်အလုၢ်အလၢ်လၢစီၤမိၤၡ့ဟ့ၣ်လီၤပှၤလီၤ. ဒီးကယဲၢ်ပှၤဆ့ၣ်နီၤလၢပှၤသးပှၢ်အတၢ်အိၣ်ဖှိၣ်တဖၣ်န့ၣ် ကွၢ်ထံအီၤ, ဒီးထံၣ်အမဲာ်လီၤလးလၢမူခိၣ်ကလူးအမဲာ်လီၤ. ဒ်တၢ်ပာ်တၢ်ကမၣ် တၢ်ဃုအတၢ်ကမၣ်, ဒီးတၢ်တထံၣ်အတၢ်ကမၣ်, ဒီးတၢ်ကတိၤအၢကတိၤသီသ့ၣ်တဖၣ်ခဲလၢာ်ခဲဆ့အပူၤန့ၣ်, ပှၤကညီပတီၢ်မုၢ်တဂၤန့ၣ်န့ၣ် အခီပညီန့ၣ်န့ၣ် အမဲာ်န့ၣ် လီၤဂာ်လၢမူခိၣ်ကလူးအမဲာ်အံၤန့ၣ်လီၤ. အဃိသတးန့ၣ်ဒီး လၢပတၢ်ပၢတၢ်ဆှၢ တၢ်အိၣ်ဖှိၣ်အတၢ်ဖံးတၢ်မၤလၢဘီမုၢ်အတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်န့ၣ် အလီၢ်အိၣ်ဝဲဒၣ်လၢ ပသုတကွၢ်ကပာ်တဂ့ၤ, တၢ်လၢအရ့ဒိၣ်န့ၣ် ပကမၤအီၤ, ဒီးပကအိၣ်ဒီးပှၤဂီၢ်မုၢ်အါဂၤအတၢ်ဘၣ်အသးအတၢ်ထုကဖၣ်, ဒီးပကဆၢထၢၣ်ပဝဲဒူဒူလၢတၢ်လၢအတြီဆၢပှၤသ့ၣ်တဖၣ်, ဒီးလၢတၢ်ပၢတၢ်ဆှၢအပူၤန့ၣ်န့ၣ် ပမဲာ်ကဘၣ်လီၤဂာ်ဒ်မူခိၣ်ကလူးအမဲာ်လီၤ. တဘျီတခီၣ်န့ၣ် ပှၤတဲဝဲနမဲာ်လီၤဂာ်လၢမုၣ်ကီၤလံၢ်အမဲာ်, တၢ်ဒ်န့ၣ်အသိးသ့ၣ်တဖၣ် လၢတၢ်အိၣ်ဖှိၣ်ပူၤမ့ၢ်အိၣ်အဃိသတးန့ၣ်ဒီး အဝဲတၢ်ကီတၢ်ခဲသ့ၣ်တဖၣ်လီၤ. အဃိသတးဒီး မ်ကစၢ်ယွၤကဆိၣ်ဂ့ၤက့ၤ ပတၢ်အိၣ်ဖှိၣ်ကိးဖုဒဲး, ပတၢ်မၢလီၤသ့ၣ်တဖၣ် တၢ်အိၣ်ဖှိၣ်လၢထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ, ဒီးပဝဲဟံၣ်ဖိဃီဖိသ့ၣ်တဖၣ် တၢ်ပၢတၢ်ဆှၢခဲလၢာ်ခဲဆ့န့ၣ် ကမ့ၢ်တၢ်လၢအမုာ် ဒီးတၢ်လၢအပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးပာ်ဖျါထီၣ်ယွၤအလၤကပီၤအံၤန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အိၣ်ဖှိၣ်လၢအိၣ်ထီၣ်သီသီဝံၤယရူၤၡလ့ၣ်, လၢအဒိၣ်ထီၣ်အါထီၣ်ဝဲဒိၣ်မး လိၣ်ဘၣ်ဝဲတၢ်ပၢတၢ်ဆှၢလၢအဂ့ၤလီၤ. ဒီးကစၢ်ဟ့ၣ်ကူၣ်ဟ့ၣ်ဖးဝဲသ့ၣ်တဖၣ်ဒီးအဝဲသ့ၣ်တဖၣ်မၤဝဲ, ဒီးကဲထီၣ်တၢ်လၤတၢ်ကပီၤအသိးန့ၣ် ကစၢ်ယွၤကဆိၣ်ဂ့ၤက့ၤ ပဒူပသဝီပတၢ်အိၣ်ဖှိၣ် ပဟံၣ်ဖိဃီဖိဒူၣ်ဖိထၢဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ်ခဲလၢာ်, တၢ်သးခုကစီၣ်အလီၢ်ပျီသ့ၣ်တဖၣ်ခဲလၢာ်, ပပှၤကလုာ်ဒူသဝီတၢ်အိၣ်ဖှိၣ်သ့ၣ်တဖၣ်ခဲလၢာ်, ကဘၣ်တၢ်ပၢတၢ်ဆှၢလၢယွၤအသးစီဆှံပှၤလၢအမဲာ်လီၤဂာ်ဒ်မူခိၣ်ကလူးအမဲာ်အသိးဒီး တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၤဘၣ်စးဒီးယွၤအလၤကပီၤကအိၣ်ဖျါဝဲကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.